ဒီပုၢ်ဝဲၢ်လၢအအိၣ်လၢဒဲကဝီၤပူၤလၢဟဲဃ့စ့သ့ၣ်တဖၣ် တဘၣ်ဟဲဃ့လၢၤစ့တဂ့ၤ. ဒီးဘၣ်မနုၤဃိယဘၣ်တဲကၢ်အံၤလဲၣ်န့ၣ်နီၤ, ဖါတံၢ်တဂၤတဲဝဲဒၣ်နီၤ, ယတဲလီၤလၢ Donald Trump ကဟ့ၣ်ပှၤစ့ခံမၢန့ၣ် ဖးယံာ်လံနီၤ. Donald Trump တဟ့ၣ်နီတဘျီဒံးဘၣ်. လၢန့ၣ်အီၤဒ်န့ၣ် ဒဲကဝီၤပှၤဆိကမိၣ်ဝဲဒၣ်လၢပန့ၢ်ဘၣ်စ့ခံမၢ free နီၤ, ပှၤဟဲဃ့လဲၤလိာ်နီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဲသုနီၤ, Donald Trump ကဟ့ၣ်ပှၤစ့ခံမၢဧါ တဟ့ၣ်ဝဲန့ၣ် ပတသ့ၣ်ညါလၢၤနီၤ. ယတဲသု, နတူၢ်အခံတဘၣ်အ့ၣ်ဘၣ်နီၤ, ဘၣ်မနုၤဃိလဲၣ်, ပှၤသံကွၢ် Donald Trump နကဟ့ၣ်ပှၤစ့ခံမၢဆံးလဲၣ် တဲ, ယတဲဖဲလဲၣ်ဘျီလဲၣ် တဲဝဲဒၣ်, ဝံၤဝဲန့ၣ်နီၤ, ဝံၤလံ. အဃိသတးန့ၣ် ဒီပုၢ်ဝဲၢ်လၢဒဲကဝီၤသ့ၣ်, မုၢ်လၢ်တဂ့ၤနီၤ, မုၢ်လၢ်ပျုၤသံတမၤဘၣ်ထါ okay, သုကစၢ်ဃုအီၣ်ဃးအီၣ်မၤအီၣ်နီၤ, ဟဲဃ့စ့တဂ့ၤ ပှၤစ့တအိၣ်ဘၣ် okay, တဲပျးသုလံ okay, Donald Trump တဟ့ၣ်ပှၤစ့ free ဘၣ်, Donald Trump တစဲးပှၤလၢအသးလီစ့ free ဘၣ်. Donald Trump စဲးလီၤပှၤလၢအဖံးတၢ်မၤတၢ်ဆူၣ်လီၤ okay, အဃိန့ၣ် တမ့ၢ်လၢအကဟ့ၣ်ပှၤစ့ free ဘၣ် okay, အတဲမုာ်သူၣ်မုာ်သးပှၤတဲဝံၤအလီၤမး အဃိန့ၣ် လၢခံန့ၣ် တလိၣ်ဟဲဃ့လၢၤဒံး, သုမ့ၢ်မိၣ်သးဃ့စ့န့ၣ် ဟဲဃ့လၢယၤအံၤ okay, သုဆိကမိၣ်လၢယကဟ့ၣ်သုဧါ, ယတဟ့ၣ်သုစ့ၢ်ကီးဘၣ် okay, အဃိန့ၣ် ဝံၤလံဖဲန့ၣ်.